Okay, ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲးမ့ၢ်နီၤ. တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤဒီး ကအိၣ်ဝဲဒၣ် ဟံးန့ၢ်ဝဲတၢ်ကစီၣ်ခံခါ, ဒီးအဝဲဒၣ်တၢ်ပဲာ်ထံနီၤဖးတခါလီၤမ့ၢ်နီၤ. တၢ်ပဲာ်ထံနီၤဖးန့ၣ် ကဲဝဲတၢ်တဲပၠးက့ၤဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါန့ၣ်ဒီး အဝဲကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးဝဲဒၣ်လၢသုးက့တၢတပၤ သုးမီၤစိရိၤအပှၤလၢအဟဲက့ၤပာ်လီၤတၢ်စုကဝဲၤပှဲၤထီၣ်ဝဲသၢဂၤလၢ KNU ဒူသထူၣ်ပာ်ဖျါထီၣ်ဝဲလၢအမ့ၢ်ဝဲဒၣ် ဖဲတၢ်ပီစခါန့ၣ်ခံဂၤ ဒီးလ့က့ၣ်စခါန့ၣ်တဂၤမ့ၢ်နီၤ. သုကသ့ၣ်ညါလီၤမ့ၢ်နီၤ. စခါခံဖျၢၣ်န့ၣ်မံၤဒိၣ်မး အဃိန့ၣ် သုးမီၤစိရိၤအပှၤသၢဂၤက့ၤပာ်စုကဝဲၤတၢ်ဂ့ၢ်တခါ, ဒီးတၢ်ကစီၣ်ပိာ်ထွဲတခါဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တခါလၢ အကဲဝဲဒၣ်ဖဲတၢ်ဂ့ၢ်ခါကဲထီၣ်သးန့ၣ် တဘျုးသီလံမ့ၢ်နီၤ. အဘၣ်ယၤတသီခံသီလံ ဘံဘူစးဃးဒိၣ်မး. ခီပညီန့ၣ် ဖဲဝဲဒၣ်ပမ့ၢ်တဲလၢပှၤကညီတၢ်ပၢဟီၣ်ကဝီၤန့ၣ် မ့ၢ်ဝဲဒၣ် အဝဲကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်ဘံ ကၠဲၣ်ထိၣ်ကီၢ်ဆၣ်ဖဲန့ၣ် လၢသုးဖၠူးစံယၣ်ဖဲန့ၣ်မ့ၢ်နီၤ. တၢ်ဂ့ၢ်လၢကဲထီၣ်သးလၢ သုးမီၤစိရိၤကျိဖးဒိၣ်ဝဲၤကျိၤအသုးရ့ၣ်ခိၣ်အမါတဂၤဘၣ်တၢ်ခးသံအီၤလၢကျဲမ့ၢ်နီၤ. အဃိန့ၣ် တၢ်ဂ့ၢ်ဝဲအီၤဒ်န့ၣ် လၢသုးမီၤစိရိၤ Telegram န့ၣ် ပာ်ဒ့ၣ်ပာ်ကမၣ်ဝဲလၢ KNU ဒီး PDF ဒီး KNLA သနာ်က့ဒီး တၢ်လၢ သုးက့တၢတၢ်ပၢဟီၣ်ကဝီၤပူၤလၢအဝဲဒၣ် ဒူသထူၣ်ကီၢ်ရ့ၣ်န့ၣ် ပှၤဖီၣ်စုကဝဲၤလၢအပၢၢ်ဆၢသုးမီၤစိရိၤန့ၣ် အိၣ်ဝဲဒၣ် 29 ဖုဂ့ၤကွဲးမုၢ်ဂီၤနီၤ. သနာ်က့န့ၣ် တၢ်ဂ့ၢ်ခါဒ်န့ၣ် ယကတဲပၠးဒီပုၢ်ဒီဝဲၢ်ဒီး ဆိကမိၣ်သုကနၢ်ပၢၢ်လီၤမးခဲကမ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲတပၤတပၤတဂ့ၢ်လိာ်ဝဲလၢတမၤဝဲဘၣ်မ့ၢ်နီၤ. အဃိတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် အဝဲဒၣ် တၢ်ကစီၣ်တခါန့ၣ် ခံခါတခါမ့ၢ်နီၤ တၢ်ဂ့ၢ်ဝဲအံၤ ဘၣ်ဃးလၢတၢ်ခးသံသုးမီၤစိရိၤအမါတၢ်ဂ့ၢ်တခါ, ဒီးမ့မ့ၢ်လၢတၢ်ကစီၣ်လၢအလီၢ်ခံတခါန့ၣ် ပကတဲထွဲဘၣ်ဃးဝဲဒၣ် BGF တၢ်ဂ့ၢ်လီၤမ့ၢ်နီၤ. တၢ်ဂ့ၢ်ဒ်ဟဲထီၣ်ကလုာ်ကလုာ်လီၤ ပှၤအါဂၤတဲအါမံၤအါမံၤလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယဲဒ်ယတတဲလၢအထီလၢၤဘၣ်. ဘၣ်မနုၤအဃိလဲၣ် ခဲအံၤဒ်န့ၣ် အိၣ်ဒၣ်လၢအသ့ၣ်တၢ်ဖံးတၢ်မၤသ့ၣ်ဘၣ်မၤဝဲလၢအကစၢ်ကျိာ်လီၤမ့ၢ်နီၤ. အဃိန့ၣ် ယကတဲပၠးက့ၤဒီပုၢ်ဒီဝဲၢ်တဆံးတက့ၢ် ဒီးအဝဲသုနုာ်လဲၤနုာ်လီၤကနၣ်သ့ဖဲလဲၣ်ဖဲလဲၣ် ဘၣ်မနုၤအဃိလဲၣ် ပမ့ၢ်ကွၢ်လၢ Radio Karen လၢ KIC တပၤနာ်က့ ကိးသံကွၢ်ဝဲဒၣ် BGF အခိၣ်ကျၢၢ်ကတၢၢ်ထိလၢ်အံၤနီၤ ဗိုလ်မှူးထိလၢ်န့ၣ် လၢအတၢ်စံးဆၢမ့ၢ်လၢကညီကျိာ်လီၤမ့ၢ်နီၤ. အဃိန့ၣ် သုကနၢ်ပၢၢ်ဆှဲလီၤအဃိန့ၣ် မ့ၢ်တဲတခီစံးဆၢတခီဒီးတဲတလၢာ်လီၤတဟါညါမ့ၢ်နီၤ. အဃိန့ၣ် တတဲလီၤ အဃိန့ၣ် ကလဲၤဝဲလၢအဂ့ၢ်တတီၤဘၣ်တီၤဒီး ကပဲာ်ထံနီၤဖးခဲကဒီးဒ်န့ၣ်လီၤမ့ၢ်နီၤ. Okay, တၢ်ဂ့ၢ်တၢ်ကျိၤတၢပတီၢ်န့ၣ် ပလဲၤဝဲဒၣ်လၢဘၣ်ဃးဝဲဒၣ်လၢ KNU ဒူသထူၣ်ကီၢ်ရ့ၣ်အပူၤမ့ၢ်နီၤ လၢအမ့ၢ်ဝဲဒၣ်ဘံလ့ကီၢ်ဆၣ်န့ၣ် သုးမီၤစိရိၤအသုး အဝဲသုးသရၣ်တဂၤ သုးနီၣ်နဲၣ်ဖျါသုးတဂၤ ဒီးသုးဖိတဂၤ ဟဲက့ၤပာ်လီၤတၢ်စုကဝဲၤခဲလၢာ်ပှဲၤထီၣ်ဝဲသၢဂၤမ့ၢ်နီၤ. ခီပညီတၢ်ဂ့ၢ်လၢကဲထီၣ်သးမ့ၢ်ဝဲဒၣ်ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ်အပူၤ KNLA သုးက့နီၣ်ဂံၢ် 1 ဒီး KNDO သုးရ့ၣ်ခံတၢ်ပၢဟီၣ်ကဝီၤန့ၣ်လီၤ. အဝဲတၢ်ပီၣ်သ့ၣ်တဖၣ် KNLA KNDO အဝဲသုးက့တၢမ့ၢ်နီၤ မ့ၢ်တဲမ့ၢ်နီၤ. ဒီးတၢ်ဂ့ၢ်လၢဘၣ်တၢ်ပာ်ဖျါထီၣ်ဝံၤန့ၣ် မ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ်ပာ်ဖျါထီၣ်ဝဲတၢ်ဂ့ၢ်ဖဲလါ January 24 သီ 2024 မ့ၢ်နီၤ. အနံၤ ဘံလ့ကီၢ်ဆၣ်အပူၤနီၤ သုးမီၤစိရိၤသုးနီၣ်ဂံၢ် 8 စကစ 8 မ့ၢ်နီၤ ဒုးယၤရဲၣ်ကျဲၤဝဲၤလီၢ် စကခ 8 လၢမ့ၢ်ဝဲဒၣ် စကခ 8 ဒုးယၤရဲၣ်ကျဲၤဝဲၤလီၢ် လၢစကခ 8 စ့ၢ်ကီး ခီချ့သုးရ့ၣ် လၢအမ့ၢ်ဝဲဒၣ် ခမရ အဝဲ စကခ 8 စုဒုၣ်စုတီၤဖီလာ်မ့ၢ် sorry မ့ၢ်နီၤ ယတဲထီၣ်အံၤ အဝဲကကွၢ်ကးန့ၣ်ဒီပုၢ်ဒီဝဲၢ် ခီပညီန့ၣ် သုးမီၤစိရိၤ သုးနီၣ်ဂံၢ် 8 ဒုးယၤရဲၣ်ကျဲၤဝဲၤလီၢ် အဝဲ စကခ အဝဲ 8 အစုဒုၣ်စုတီၤဖီလာ် အသုးရ့ၣ် အဝဲ ပကတဲလၢ ခမရ 410 မ့ၢ် ဖဲအိၣ်ဆီလီၤအသးဖဲတၢ်ပီစခါမ့ၢ်နီၤ ဖဲန့ၣ်အသုးတဖၣ် ဒီးဘံလ့ တၢ်ပီစခါဒီး လ့က့ၣ်စခါခံဖျၢၣ်အံၤန့ၣ် အသုး ဖဲတၢ်ပီစခါန့ၣ် အသုးဖိခံဂၤဒီး လ့က့ၣ်စခါန့ၣ် အသုးဖိတဂၤ ခီပညီမ့ၢ်နီၤ အဝဲသ့ၣ်သၢဂၤအံၤ ဟဲက့ၤပာ်လီၤတၢ်စုကဝဲၤဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 1 စုဒုၣ်စုတီၤအဖီလာ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ KNU ဒူသထူၣ်ကီၢ်ရ့ၣ်ပာ်ဖျါထီၣ်ဝဲန့ၣ်လီၤ. သုးမီၤစိရိၤအသုးဖိလၢအဟဲက့ၤပာ်လီၤတၢ်စုကဝဲၤသၢဂၤအံၤန့ၣ်မ့ၢ်ဝဲဒၣ် သုးဖိတၢတဂၤန့ၣ် မံၤလၢဆ့ၣ်ထွ့ သုးဖိဆ့ၣ်ထွ့ အသးနံၣ်န့ၣ်အိၣ်ဝဲဒၣ် 32 နံၣ်, အနီၢ်ကစၢ်နီၣ်ဂံၢ်န့ၣ်မ့ၢ်ဝဲဒၣ် တၢ်ဝ့ပူၤ 558185 ခီပညီန့ၣ် တၢ် 55815 မ့ၢ်နီၤ, အဝဲနီၢ်ကစၢ်နီၣ်ဂံၢ်ခံဂၤတဂၤန့ၣ် အမံၤမ့ၢ်ဝဲဒၣ်လၢ စိနၣ်ဝ့, စိနၣ်ဝ့န့ၣ် အသးနံၣ်အိၣ်ဝဲဒၣ် 33 နံၣ်, အဝဲန့ၣ်မ့ၢ်ဝဲဒၣ်နီၣ်နဲၣ်ဖျါသုး, အနီၢ်ကစၢ်နီၣ်ဂံၢ်အီၤဒ်န့ၣ် မ့ၢ်ဝဲဒၣ် တၢ်ဝ့ပူၤ 471715 လၢမ့ၢ်ဝဲ တၢ် 4717 အဝဲ 15 မ့ၢ်နီၤ. ဒီးလၢကတၢၢ်တဂၤန့ၣ် အဝဲမ့ၢ်ဝဲဒၣ် ကၠီၤမျိုးလှိုင်, အမံၤလၢကၠီၤမျိုးလှိုင် မ့ၢ်နီၤ တဂၤန့ၣ်မ့ၢ်နီၤ, သးနံၣ်အိၣ်ဝဲဒၣ် 33 နံၣ်, အဝဲန့ၣ်မ့ၢ်ဝဲဒၣ်မူဒါန့ၣ် သုးကသံၣ်သရၣ်မ့ၢ်နီၤ, အနီၢ်ကစၢ်နီၣ်ဂံၢ်အီၤဒ်န့ၣ် တၢ်ဝ့ပူၤ 49533 လၢမ့ၢ်ဝဲတၢ် 49533, ပှၤသၢဂၤအံၤန့ၣ် ခဲအံၤဟဲက့ၤအိၣ်ဝဲဒၣ်လၢ ပာ်လီၤက့ၤတၢ်စုကဝဲၤလၢ KNLA စုဒုၣ်စုတီၤဖီလာ်ဃုာ်ဒီးစုကဝဲၤပီးလီသ့ၣ်တဖၣ်အဃိ, လၢအဝဲသ့ၣ် သးတၢ်ခါဆူညါအဂီၢ် အဝဲတၢ်လၢကြၢးဟ့ၣ်ခိၣ်ဖးဒီး အဝဲသ့ၣ်အဂီၢ်န့ၣ် ဘၣ်တၢ်ဟ့ၣ်ကနၢၤဝဲသ့ၣ်စ့ၢ်ကီးဒီးကျိၣ်စ့တဆံးတက့ၢ် လၢအဝဲသ့ၣ်တၢ်က့ၤပာ်လီၤက့ၤစုကဝဲၤ လိၤလိၤဆူကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် စုဒုၣ်စုတီၤအဖီလာ်န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤသုးက့တၢ. ပကလဲၤကဒီးတၢ်ဂ့ၢ်အီၤဒ်န့ၣ် အဝဲမ့ၢ်ဝဲဒၣ် ဘၣ်ဃးဝဲဒၣ်လၢသုးမီၤစိရိၤအမါတၢ်ခးသံတခါအီၤဒ်န့ၣ် ယတကွဲးလၢကညီကျိာ်လၢၤဘၣ်, ယကဖးဒီးတဲပၠးဒီပုၢ်ဒီဝဲၢ်ကယီကယီမ့ၢ်နီၤ. တၢ်ဂ့ၢ်ခိၣ်တီန့ၣ်ကွဲးဒ်မ့ၢ်နီၤ, သံဖြူဇရပ်အမြောက်တပ်ရဲ့ တပ်ရင်းမှူးဇနီးအသတ်ခံရမှု စုံစမ်းစစ်ဆေးမည်. တဲဝဲဒၣ်ဘၣ်ဃးဒီးတၢ်ဂ့ၢ်တခါလၢတၢ်ခးသံဝဲဒၣ်နီၤ ဖဲသံဖြူဇရပ်ဟီၣ်ကဝီၤ သုးမီၤစိရိၤကျိဖးဒိၣ်ဝဲၤကျိၤ အသုးရ့ၣ်ခိၣ်အမါတၢ်ခးသံဝဲန့ၣ် တၢ်ကလူၤဃုဝဲဒၣ်တၢ်ဂ့ၢ်တၢ်ကျိၤ ခီပညီတၢ်လီၢ်ဟီၣ်ကဝီၤန့ၣ်ဒီးတဲတ့ၢ်သ့ၣ်လီၤမ့ၢ်နီၤ မ့ၢ်ဝဲဒၣ် KNU ဒူသထူကီၢ်ရ့ၣ်လၢအဝဲဒၣ်ကၠဲၣ်ထိးကီၢ်ဆၣ်တပၤမ့ၢ် သံဖြူဇရပ်န့ၣ်မ့ၢ်နီၤ. ပမ့ၢ်ကွၢ်လၢတလၢၤတကပၤန့ၣ် မ့ၢ်ဝဲဒၣ်ကၠဲၣ်ထံယိ ကၠဲၣ်ထိးတၢ်ပၤန့ၣ်မ့ၢ်နီၤ ဟီၣ်ကဝီၤဖဲန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် ကွဲးကဒီးဝဲဒ်အံၤမ့ၢ်နီၤ, မွန်ပြည်နယ် ကျိုက်ထိုမြို့နယ် သံဇရပ်လမ်းပိုင်းမှာ သံဖြူဇရပ်မြို့နယ်အခြေစိုက် စစ်ကောင်စီ အမှတ် 315 အမြောက်တပ်ရဲ့ တပ်ရင်းမှူးဇနီး အသတ်ခံရမှုအပေါ် စုံစမ်းစစ်ဆေးသွားမယ်လို့ သထုံခရိုင် PDF တာဝန်ခံ သံလွင်တန်းကို ပြောပါတယ်. ဘၣ်ဃးဒီးတၢ်ဂ့ၢ်ဝဲန့ၣ် အဝဲတဲပၠးဝဲဒၣ်တၢ်ဂ့ၢ်ဆူသံလွင်တန်းတၢ်ကစီၣ်ဒ်အံၤမ့ၢ်နီၤ, ဘၣ်ဃးဝဲဒၣ်လၢအဝဲဒၣ် တလၢၤကီၢ်စဲၣ်ဖဲကၠဲၣ်ထိးအကီၢ်ဆၣ်တကပၤမ့ၢ်နီၤ, ခီပညီဟီၣ်ကဝီၤဖဲန့ၣ်န့ၣ် KNU ဟူးဂဲၤဝဲဒၣ်ပသ့ၣ်ညါမ့ၢ်နီၤ, အဝဲန့ၣ် ပမ့ၢ်ကွၢ်လၢဒူသထူကီၢ်ရ့ၣ်ဘၣ်န့ၣ် အဝဲန့ၣ် လၢနီၢ်နီၢ်အိၣ်တလၢၤကီၢ်စဲၣ်ပာ်ဘီၣ်နီၣ်ကျိတခိၣ်တဝၢ်မ့ၢ်နီၤ, ဒီးဖဲသံဇရပ်အဝ့ၢ်ပူၤန့ၣ် အဝဲသံဇရပ်လမ်းပိုင်း ခီပညီန့ၣ် ဖဲသံဇရပ်အကျဲဖီခိၣ် အဝဲသံဖြူဇရပ်အဝ့ၢ် သုးမီၤစိရိၤအသုးကလၢၤလၢအမ့ၢ်ဝဲဒၣ် ကျိဖးဒိၣ်ဝဲၤကျိၤ 315 အသုးရ့ၣ်မ့ၢ်နီၤ, အဝဲအမါန့ၣ် အဝဲသုးရ့ၣ်ခိၣ်အမါန့ၣ် ဘၣ်တၢ်ခးသံဝဲတၢ်ဂ့ၢ်ဝဲအံၤန့ၣ် မ့ၢ်မတၤတဂၤတဖုလၢမၤဝဲန့ၣ် ဘၣ်ဃးတၢ်ဂ့ၢ်အံၤ PDF လၢဟူးဂဲၤဝဲဒၣ်ဖဲ သထုံတဖၣ်န့ၣ် ကဃုသ့ၣ်ညါဝဲတၢ်ဂ့ၢ်အံၤမ့ၢ်နီၤ, အဝဲစံးဘၣ်ဝဲဒၣ် တၢ်ကစီၣ်ဝဲၤကျိၤလၢအမ့ၢ်ဝဲသးလွံၢ်တၢ်န့ၣ်လီၤ တဲဝဲဒၣ်မ့ၢ်နီၤ. ပြီးခဲ့တဲ့ ဇန်နဝါရီ 22 ရက်နေ့က တပ်ရင်းမှူးဇနီး ဒေါ်အင်သရီကျော်နဲ့ အဖော်အမျိုးသမီးတစ်ဦးတို့ဟာ သံဇရပ်မှာ အကျွေးတောင်းဖို့ ကားတစ်စီးနဲ့လာစဉ် ဒေသကာကွယ်ရေးတပ်ဖွဲ့တစ်ခုရဲ့ ဖမ်းဆီးမှုကို ခံလိုက်ရတယ်လို့ သိရပါတယ်. ဖဲအပူၤကွံာ်လါ January 22 သီ တၢ်ဂ့ၢ်ခးနီၢ်နီၢ်ခိၣ်တိၤန့ၣ် ယတစိတ်ဝင်စားဘၣ်နီၤ, ပှၤဆၢန့ၢ်ယၤတဘျုးဂၤညါအံၤ, လါ January 22 သီအနံၤန့ၣ် တဲဝဲဒၣ်ဒ်အံၤ အဝဲဒၣ်သုးမီၤစိရိၤအသုးရ့ၣ်ခိၣ်အမါတဂၤအံၤမ့ၢ်နီၤ လၢအမံၤမ့ၢ်ဒေါ်အံသရီကျော်န့ၣ်, ဒေါ်အံသရီကျော် တၢ်ပိာ်မုၣ်မုၢ်ပှၢ်တဂၤအံၤမ့ၢ်နီၤ, ဒီးအသကိးမုၣ်တဂၤန့ၣ် အဝဲသ့ၣ်ဒိးဝဲဒၣ်လၢ အကလဲၤဃ့အကျွ့, ဖဲအဝဲသ့ၣ်ကလဲၤဃ့အကျွ့အခါန့ၣ် လဲၤဒိးဝဲဒၣ်ကါတခိၣ်အခါန့ၣ် ဖဲလဲၤလၢကျဲအခါန့ၣ် ဘၣ်တၢ်ကိးတြီၤတံၢ်ကိးဝီၤတံၢ်အဝဲသ့ၣ်လၢတဲဝဲဒၣ် ပှၤဟီၣ်ကဝီၤဖိပှၤတၢ်ပၢၢ်ဆၢသုးတဖု, ဒီးဖဲန့ၣ်အခါန့ၣ် ဘၣ်တၢ်ဖီၣ်အဝဲသ့ၣ်န့ၣ်လီၤ တဲဝဲဒၣ်ဒ်န့ၣ်. အဲဒီနောက် ဖမ်းဆီးစစ်ဆေးနေစဉ်အတွင်း တပ်ရင်းမှူးဇနီး ဒေါ်အီသရီကျော်တို့ဟာ ရဲဘော်တစ်ဦးထံကနေ သေနတ်လုထွက်ပြေးသွားတဲ့အတွက် ပစ်ခတ်ဖမ်းဆီးစဉ် သေဆုံးတယ်လို့ ဒေသတွင်းသတင်းတွေမှာ ဖော်ပြနေကြပါတယ်. ဖဲတၢ်သမံသမိးတၢ်ကိးလီၤအဝဲသ့ၣ်လၢကါပူၤဒီး ပှၤသမံသမိးအဆၢကတီၢ်န့ၣ်မ့ၢ်နီၤ, ဖဲန့ၣ်အဆၢကတီၢ် ပှၤသမံသမိးသ့ၣ်အဆၢကတီၢ်အခါန့ၣ် ပယီၤသုးရ့ၣ်ခိၣ်အမါလၢ အမ့ၢ်ဝဲဒၣ်ဒေါ်အီသရီကျော်တဂၤန့ၣ် အဝဲဂုာ်န့ၢ်ဝဲဒၣ်ပှၤကျိမ့ၢ်နီၤ. ခီဖျိလၢအဝဲဂုာ်န့ၢ်ဝဲဒၣ်ပှၤတၢ်ပၢၢ်ဆၢဖိ, ခီပညီပှၤတၢ်ပၢၢ်ဆၢဖိဖဲလဲၣ်တဖုဖဲလဲၣ်တဖု တၢ်တပာ်ဖျါမံၤဘၣ်. ဒီးဂုာ်န့ၢ်ဝဲကျိဆၢကတီၢ်ခါအဃိ ဖဲအဝဲဂုာ်ကျိဒီး ဃၣ်ဃီၤအသးလၢအဝဲကစံၣ်အခါန့ၣ် ဘၣ်တၢ်ခးသံကွံာ်အီၤဖဲန့ၣ်န့ၣ်လီၤ တဲဝဲဒၣ်. ဘၣ်တၢ်ခးသံကွံာ်အီၤန့ၣ်လီၤ တဲဝဲဒၣ်ဒ်မ့ၢ်နီၤ. ဘၣ်ဃးလၢတၢ်ဂ့ၢ်ဝဲ ပှၤဟီၣ်ကဝီၤတၢ်ကစီၣ်တဖၣ်ပာ်ဖျါဝဲတၢ်ဂ့ၢ်တၢ်ကျိၤဒ်န့ၣ်စ့ၢ်ကီးန့ၣ်လီၤ. သေဆုံးသွားတဲ့ တပ်ရင်းမှူးဇနီး အဖော်အမျိုးသမီးတို့ရဲ့ အလောင်းတွေကို စစ်တောင်းမြစ်ထဲမှာ မြောင်းကျခဲ့ပြီး ဖုန်း၊ ကားနဲ့ ပိုက်ဆံတချို့ သိမ်းဆည်းရခဲ့တယ်လို့ ကျိုက်ထို LDF အဖွဲ့ ဗိုလ်သောင်းဆိုသူက သတင်းမီဒီယာတချို့ကို အင်တာဗျူး ဖြေဆိုထားပါတယ်. ဘၣ်ဃးဒီးတၢ်ဂ့ၢ်ဝဲအံၤ ဘၣ်ဒီးပှၤခးသံဃုာ်န့ၣ်ဒီး အသကိးမုၣ်တဂၤမ့ၢ်နီၤ, အဝဲဟဲဒၣ်န့ၣ်ဒီးသကိးမုၣ်တဂၤ, အဝဲသ့ၣ်ဒီသကိးမုၣ်ခံဂၤန့ၣ် ဘၣ်တၢ်ခးသံဝံၤန့ၣ် အကၠိၣ်န့ၣ် ဘၣ်တၢ်တၢၤလီၤဝဲလၢပရဲလီၤကျိပူၤလီၤမ့ၢ်နီၤ, ဘၣ်တၢၤလီၤဝဲလၢပရဲလီၤကျိပူၤန့ၣ်, တၢ်လၢ အဝဲစစ်တောင်းမြစ်မ့ၢ်နီၤ, တၢ်လၢစစ်တောင်းမြစ်န့ၣ် ဘၣ်ပရဲလီၤကျိလီၤနီၤ, အဝဲတမ့ၢ်သံလွံၢ်မ့ၢ်အဃိလိာ်ကျိမ့ၢ်နီၤ, အဃိန့ၣ် တၢ်လၢ အဝဲပကတဲကၠဲၣ်ထိၣ်တဖၣ်န့ၣ် အဝဲက့ၤစဲးသးလၢသုးက့သၢလၢနပၤလီၤမ့ၢ်နီၤ, သုးက့တၢ သုးက့သၢအဆၢလၢနမ့ၢ်လဲၣ်, အဝဲတၢ်တၢၤလီၤလၢပရဲလီၤကျိပူၤလီၤ, တဲဝဲဒၣ်အဝဲန့ၣ် မ့မ့ၢ်လၢအကါဒီးအ phone ဒီးအသိလ့ၣ်ဟီဒ်န့ၣ် တဲဝဲဒၣ် ဖဲန့ၣ်နီၤ ပှၤ အဝဲတၢ်ပၢၢ်ဆၢဖိအ PDF ဖှဲးတဖှဲးလၢကိးဒၣ်ကိးလီၤအမံၤလၢ ကၠဲၣ်ထိၣ် LDF နီၤ, အပှၤလၢအခိၣ်တဂၤအမံၤလၢ ဘိသီစိ ဘိသီ ဘိသီနီၤ အမံၤလၢဘိသီတဂၤန့ၣ် အဝဲပှၤကိး interview လၢတၢ်ကစီၣ်အသန့အဂၤန့ၣ် အဝဲပာ်ဖျါထီၣ်ဝဲတၢ်ဂ့ၢ်ဒ်န့ၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်အတဲဝဲအသိးမ့ၢ်နီၤ အကၠိၣ်တၢၢ်လီၤဝဲထံကျိပူၤဒ်န့ၣ်မ့ၢ်နီၤ. သထုံခရိုင် PDF တာဝန်ခံ ကိုအေးမင်းထွန်းကတော့ တပ်ရင်းမှူးဇနီး အသတ်ခံရတဲ့ ဖြစ်စဉ်နဲ့ပတ်သက်ပြီး ပြည်သူ့ကာကွယ်ရေးတပ်ဖွဲ့ PDF တွေ လုပ်ဆောင်တာ မဟုတ်ဘူး၊ စုံစမ်းစစ်ဆေးနေပြီး မှန်ကန်ပါက ပြစ်မှုကျူးလွန်သူတွေကို ပြင်းထန်တဲ့အရေးယူမှုတွေ လုပ်ဆောင်သွားမယ်လို့ ပြောပါတယ်မ့ၢ်နီၤ. အခီပညီဘၣ်ဃးလၢတၢ်မၤသံဝဲဒၣ်ပှၤဒ်အံၤတကလုာ်မ့ၢ်နီၤ ပှၤဒ်အံၤဒ်န့ၣ် ခီပညီတၢ်ဂ့ၢ်န့ၣ် တၢ်ဒုးန့ၣ် ကဲထီၣ်သးလၢသုးဒီးသုးကဘၣ်ဒုးအသးလီၤမ့ၢ်နီၤ လၢကမျၢၢ်တကပၤတၢ်အိၣ်သးလဲၤသးန့ၣ်မ့ၢ် လဲၤမၤသံဝဲဒၣ်ဒ်အံၤန့ၣ် တဲဝဲဒၣ်မ့ၢ်နီၤ. အဃိန့ၣ် ဘၣ်ဃးတၢ်ဂ့ၢ်ဝဲဒ်လၢပှၤလၢအဟံးဝဲဒၣ် ဒူသထူကီၢ်ရ့ၣ်အပူၤ ပှၤလၢအကဲဝဲ PDF အခိၣ်ကတၢၢ်လၢ ကိုအေးမင်းထွန်း တဲဝဲဒၣ်မ့ၢ်နီၤ တၢ်ဂ့ၢ်ဝဲတဘၣ်ဃးဝဲဒၣ်ဒီး PDF နီတစဲးစ့ၢ်ကီးဘၣ်. ဘၣ်ဆၣ်သနာ်က့န့ၣ် တၢ်ကဃုသ့ၣ်ညါက့ၤဝဲဒၣ်မ့ၢ် မ့ၢ်မတၤတဂၤလၢဟးမၤဒ်အံၤလဲၣ်မ့ၢ်နီၤ. တၢ်မ့ၢ်ထံၣ်ဝဲမ့ၢ်သ့ၣ်ညါ နီၢ်ကီၢ်တပှၢ်တၢၢ်အီၤဒီး ပှၤဖီၣ်မဲာ်ချံအီၤန့ၣ် ဒ်တၢ်ကမၣ်ကြၢးဝဲဒီးအီၤအသိးန့ၣ် ပှၤကဟ့ၣ်ဝဲတၢ်ကမၣ်နီၤ ပှၤလၢမၤဒ်အံၤတဖၣ်န့ၣ် တဲဝဲဒၣ်မ့ၢ်နီၤ. ကရင်အမျိုးသားအစည်းအရုံး KNU သထုံခရိုင်ကလည်း တပ်ရင်းမှူးဇနီး အသတ်ခံရတဲ့သတင်း လူမှုကွန်ရက်တွေမှာ ပျံ့နှံ့လာခဲ့တဲ့အတွက် သေဆုံး sorry အသေးစိတ်စုံစမ်းစစ်ဆေးဖို့ ညွှန်ကြားထားတယ်လို့ တာဝန်ရှိသူတွေရဲ့ ပြောပြချက်အရ သိရပါတယ်. ဘၣ်ဃးဒီးတၢ်ဂ့ၢ်ဝဲစ့ၢ်ကီး KNU ဒူသထူကီၢ်ရ့ၣ်န့ၣ် ဟ့ၣ်လီၤဝဲတၢ်ကလုၢ် ဘၣ်ဃးလၢတၢ်မၤသံဝဲပယီၤသုးခိၣ်အမါတဂၤအံၤမ့ၢ်နီၤ မ့ၢ်တၢ်ဂ့ၢ်န့ၣ် အသံဝဲဒ်လဲၣ် လီၤတံၢ်လီၤဆဲးဒီးလီၤတံၢ်လီၤဆဲးန့ၣ် ဘၣ်တၢ်မၢလီၤဝဲ ဘၣ်တၢ်နဲၣ်လီၤဝဲဒၣ်ပှၤလၢကဃိထံတၢ်ဂ့ၢ်မ့ၢ်လီၤတံၢ်တစဲးမ့ၢ်နီၤ. အမ့ၢ်တၢ်ဂ့ၢ်လၢအသံန့ၣ် မ့ၢ်မတၤတဂၤတဖုလၢမၤဝဲလဲၣ် ခီပညီဒ်န့ၣ်မ့ၢ်နီၤ. သနာ်က့အဝဲပာ်ဒ့ၣ်ပာ်ကမၣ်ဒ်န့ၣ် ပာ်ဒ့ၣ်ပာ်ကမၣ်ထီၣ်ဝဲလၢအဝဲ PDF ဒီး KNU ဒ်န့ၣ်မ့ၢ်နီၤ. အဃိန့ၣ် ဃုသ့ၣ်ညါအါထီၣ်ဝဲတၢ်ဂ့ၢ်ဝဲန့ၣ်လီၤ. စစ်တပ်လော်ဘီကန် Telegram က အကောင့်တွေမှာတော့ အသတ်ခံရတဲ့ တပ်ရင်းမှူးဇနီး ဒေါ်သီရိကျော်ဟာ ပြီးခဲ့တဲ့ ဇန်နဝါရီ 17 ရက်နေ့ကတည်းက ခင်ပွန်းဖြစ်သူနဲ့ တရားဝင် ကွာရှင်း ပြတ်ဆက်ထားကြောင်းနဲ့ ဖမ်းဆီးစစ်ခံရဆဲ ပြတ်ဆက်ကြောင်း ပြတ်ဆက်ကြောင်း အတည်ပြုချက်အတွက် တပ်ရင်းမှူး ဒုဗိုလ်မှူးကြီး ညီညီအောင်နဲ့ နောက်ဆုံးစကားပြောဆိုခဲ့တယ်လို့ ရေးသားဖော်ပြတာတွေ ရှိနေပါတယ်. ဘၣ်ဃးဒီးတၢ်ဂ့ၢ်ဝဲအီၤဒ်န့ၣ် ဒ်အံၤ တဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢပယီၤသုးခိၣ်အမါတဂၤအံၤန့ၣ် တဲဝဲဒၣ် အဝဲမၤဝဲဒၣ်လံာ်လီၤဖးဒီးအဝၤန့ၣ် ဖဲလါ January 17 သီအနံၤန့ၣ်လံ. ဖဲလါ January 17 သီန့ၣ် အဝဲမၤဝဲအဝၤဒီးလံာ်လီၤဖးကနၤလီၤ. အဝဲခီပညီန့ၣ် အီၤဒီးအဝၤန့ၣ်လီၤဖး ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဖဲလၢဘၣ်တၢ်ဖီၣ်အီၤ တၢ်မၤသံအီၤတနံၤန့ၣ် တချုးတၢ်ဖီၣ်မၤသံအီၤတနံၤန့ၣ် အဝဲတဲဘၣ်တၢ်စ့ၢ်ကီးဒီး မီၤစိရိၤ အဝဲအသုးရ့ၣ်ခိၣ်ခံဖဲန့ၣ် စ့ၢ်ကီးတဲသကိးတၢ် တၢ်ဂ့ၢ်အိၣ်တကဲးတမှဲၤ မ့ၢ်တၢ်ဂ့ၢ်လၢအဝဲတဲဘၣ်တၢ်လီၢ်ခံကတၢၢ်တနံၤလီၤ. တၢ်နီၢ်နီၢ်တခီလၢပယီၤတၢ်ကစီၣ် Telegram န့ၣ် ပာ်ဖျါဝဲဒၣ်လၢအဝဲန့ၣ် ဒီးအဝၤန့ၣ်လီၤဖးဝဲဒၣ် မၤဝဲဒၣ်လံာ်လီၤဖးဖဲလါ January 17 သီအနံၤန့ၣ်မ့ၢ်နီၤ ဘၣ်တၢ်မၤသံအီၤလၢ 22 သီအနံၤ အဂ့ၢ်အကျိၤန့ၣ်လီၤ. မွန်ပြည်နယ် သထုံခရိုင်ထဲမှာတော့ ကရင်အမျိုးသားအစည်းအရုံး KNU ပြည်သူ့ကာကွယ်ရေးတပ်မတော် PDF အပါအဝင် လက်နက်ကိုင်တော်လှန်ရေးအဖွဲ့ 26 ဖွဲ့ထက်မနည်း စစ်ရေးလှုပ်ရှားနေတာ ဖြစ်ပါတယ်. ဘၣ်ဃးဝဲဒၣ်လၢ အဝဲ ဘၣ်ဃးလၢဒူသထူကီၢ်ရ့ၣ်အပူၤမ့ၢ်နီၤ ပမ့ၢ်တဲ ဒူသထူကီၢ်ရ့ၣ်အပူၤအံၤန့ၣ် သုးက့တၢဟီၣ်ကဝီၤပူၤန့ၣ် လၢကညီဒီကလုာ် အဝဲ ကညီဒီကလုာ်ကရၢမ့ၢ်နီၤ ခီပညီန့ၣ် အဝဲကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ် ပှၤအဝဲ KNLA မ့ၢ်ဂ့ၤ ဒီး PDF မ့ၢ်ဂ့ၤ ပှၤဖီၣ်စုကဝဲၤလၢ ဃုဂဲၤ လၢအထီဒါသုးမီၤစိရိၤ ပှၤပၢၢ်ဆၢတၢ်ဖိအိၣ်ဝဲဒၣ် အဖုန့ၣ် အါန့ၢ်ဒံး 26 ဖုအဃိန့ၣ်လီၤ. တဲဝဲဒၣ်တၢ်ဂ့ၢ်ဝဲ အမျိုးသားညီညွတ်ရေးအစိုးရ NUG ယာယီသမ္မတ ဒူဝါလရှီးလါက လက်နက်ကိုင်တော်လှန်ရေး sorry လက်နက်ကိုင်တော်လှန်ရေးတပ်ဖွဲ့တွေအနေနဲ့ စစ်ဘက်ဆိုင်ရာ ကျင့်ဝတ်စည်းကမ်းတွေ မချိုးဖောက်ကြဖို့ ဇန်နဝါရီလ 23 ရက်နေ့က အတည်ပြုတဲ့ အစိုးရအဖွဲ့အစည်းအဝေးတွေ သတိပေးထားပါတယ်. မ့မ့ၢ်လၢ ဘၣ်ဃးဝဲဒၣ်လၢ NUG တၢ်ကရၢကရိအခိၣ်အနၢ်အီၤဒ်န့ၣ် အဝဲ ပကတဲလဲၣ် အဝဲလၢ အထီၣ်ဝဲဒၣ်ခဲအံၤ အဝဲကီၢ်ခိၣ်ယာယီတဂၤန့ၣ်မ့ၢ်နီၤ ဒူဝါလရှီး အမံၤလၢဒူဝါလရှီးန့ၣ် NUG ဖှဲးန့ၣ် အဝဲသ့ၣ်အီၤဒ်န့ၣ် ဒ်သိးလၢ ဘၣ်ဃးလၢတၢ်ဖီၣ်စုကဝဲၤ ပှၤတၢ်ပၢၢ်ဆၢတၢ်အီၤဒ်န့ၣ် ပကတဲလဲၣ် ဘၣ်ဃးလၢတၢ်သိၣ်တၢ်သီအိၣ်ဝဲစ့ၢ်ကီး တၢ်လၢကဘၣ်မၤဝဲ လၢသုးအဂ့ၢ်အဝီန့ၣ် ကဘၣ်လဲၤသုးဂ့ၢ်ဝီ ဒီးတၢ်လၢ လဲၤသးတဘၣ်လိာ်ဘၣ်ဒီးကမျၢၢ်ဖီခိၣ်ဒ်သ့ၣ်တဖၣ်န့ၣ်နီၤ တၢ်တဘၣ်မၤ တၢ်မ့ၢ်မၤကမၣ်န့ၣ် တၢ်ကဟံးထီၣ်ဝဲရ့ရီန့ၣ် အဝဲသ့ၣ်တဲလီၤဝဲဒၣ်စ့ၢ်ကီးဖဲလါ January 23 သီ ဖဲအမၤဝဲဒၣ်တၢ်အိၣ်ဖှိၣ်အနံၤစ့ၢ်ကီးန့ၣ်လီၤ. အဃိန့ၣ် တၢ်ဂ့ၢ်တခါအံၤဒ်န့ၣ် အဝဲပမ့ၢ်က့ၤကွၢ်ဒ်န့ၣ် ခံဘၣ်တပၤဒ်န့ၣ် တၢ်လၢ ထံရူၢ်ကီၢ်သဲးတၢ်ဂ့ၢ်အံၤဒ်န့ၣ်နီၤ လူမှုရေး မ့ၢ်ယစစ်ရေးနီၤ လူမှုရေးစစ်ရေး နဘၣ်နၢ်ပၢၢ်ယဲမ့ၢ်နီၤ ခီပညီ တၢ်မိၢ်ပှၢ်ဝဲအံၤန့ၣ် အတၢ်ဘျးစဲအီၤဒ်န့ၣ် တအိၣ်ဝဲဒၣ်လၢအဝၤလၢၤဘၣ် ဒီးတဘၣ်ထွဲဃုာ်ဘၣ်ဝၤလၢအဝၤလၢၤဘၣ် အဝဲကဲကမျၢၢ်တဂၤလီၤမ့ၢ်နီၤ. အဃိဒီး အဝဲကဲကမျၢၢ်တဂၤဒီး အဝဲကလဲၤဟံးကမၣ်ဆၢကတီၢ်န့ၣ် ဖီၣ်အီၤ ဖီၣ်အီၤဝံၤဒီးသမံသမိးအီၤဒီး တၢ်ခွဲးတၢ်ယာ်အိၣ် ဘၣ်ဆၣ်သနာ်က့ လၢတၢ်ခးသံက့ၤအီၤဒ်န့ၣ် တၢ်တဲဝဲဒၣ်လၢ အဝဲဂုာ်န့ၢ်ကျိ လၢပှၤလိၤဒီးအဝဲစံၣ် မ့မ့ၢ်ဒ်န့ၣ်သၢပျၢၤဒီး နခးသံဒီး ပြဿနာ တအိၣ်ဘၣ်မ့ၢ်နီၤ တၢ်ဂ့ၢ်ကီတအိၣ်ဘၣ် သနာ်က့နမ့ၢ်မ့ၢ်တမ့ၢ်အီၤဒ်န့ၣ် တၢ်ဂ့ၢ်အီၤန့ၣ် ဘျးစဲထီၣ်သးဒီး အဝဲဟးဂီၤဃုာ်စ့ၢ်ကီးဒီး အဝဲပှၤကညီပှၤဖီၣ်တၢ်ပၢၢ်ဆၢဖိအမံၤသ့ၣ်တဖၣ်မ့ၢ်နီၤ အဃိသတးဒီး တၢ်ပၢၢ်ဆၢအမံၤသ့ၣ်တဖၣ်န့ၣ် တၢ်မၤသံမၤဝီန့ၣ်ကဘၣ်အိၣ်လၢအလီၢ် တၢ်လၢသုးန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်သုး ကဘၣ်ကဟုကယာ်ကမျၢၢ်ဒီး ဘၣ်ဒုးဒီးဒုးလီၤ. ဟ့ၣ်တၢ်ဒိဒ်သိးကီၢ်အမဲရကၤသ့ၣ်တဖၣ်မ့ၢ်နီၤ ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ဟ့ၣ်တၢ်ဒိလီၤမ့ၢ်နီၤ တၢ်ဒုးအိၣ်န့ၣ်ဒုးလီၤ တၢ်ကဟုကယာ်န့ၣ်ကဟုကယာ်လီၤမ့ၢ်နီၤ အဝဲ နကမၤလၢ ကဒီးမီၤစိရိၤစနံးဒီး ထံၣ်လၢဖိတချုးဘၣ် ခးသံလၢအပၢ် ခးသံလၢအပၢ်တချုး ခးသံလၢအမိၢ်ဒ်န့ၣ်ဒီး အဝဲန့ၣ်ဘၣ်ဟးဒိၣ်ဝဲဒၣ်ပှၤဂ့ၢ်ဝီခွဲးယာ်သနူ လၢဟီၣ်ခိၣ်ဒီဖျၢၣ်တၢ်ဖးပနီၣ်စ့ၢ်ကီးမ့ၢ်နီၤ အဃိသတးဒီးတၢ်ဂ့ၢ်ဝဲအီၤဒ်န့ၣ် ဒ်သိးတၢ်ကဘှီရှဲအီၤ မ့ၢ်မတၤတဂၤတဖုလၢမၤဝဲ မတၤတဂၤတဖုလၢမၤဝဲလၢအီၤဒ်န့ၣ် တၢ်ကစီၣ်ကလဲၤဝဲဆူမဲာ်ညါလီၤမ့ၢ်နီၤ အဝဲန့ၣ်တၢ်ဂ့ၢ်န့ၣ်ကွဲးဝဲတုၤလီၤမ့ၢ်နီၤ ပကလဲၤကဒီးလၢတၢ်ကစီၣ်လီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ ဒီပုၢ်ဒီဝဲၢ်ဒီး အါဒံအါဂၤသံကွၢ်ယၤဒ်အိၣ်ဒီဒူၣ်မ့ၢ်နီၤ ဘၣ်ဃးဝဲဒၣ်တၢ်ဂ့ၢ်ခါဒီး ယဆိကမိၣ်န့ၣ် ပှၤအါဂၤန့ၣ်ကသ့ၣ်ညါလံ ဘၣ်ဃးဝဲဒၣ်လၢမီၤဆ့ၣ်သူးအတၢ်ဂ့ၢ်မ့ၢ်နီၤ မီၤဆ့ၣ်သူးတၢ်ဂ့ၢ်န့ၣ် အဝဲဒၣ် ပမဟါကၢန့ၣ် ဖဲလါ January 23 သီန့ၣ် ပသ့ၣ်ညါဝဲဒၣ်လၢ BGF ခိၣ်နၢ်ဒိၣ်အထီနီၤ အဝဲခိၣ်နၢ်ဒိၣ်အထီကတၢၢ်လၢအမ့ၢ်ဝဲဒၣ် ပယိၣ်ထိလါ အဝဲန့ၣ်မ့ၢ် BGF ခိၣ်ကျၢၢ်ကတၢၢ်လီၤ. ဒီးပကတဲလၢအဝဲလဲၤထံၣ်လိာ်သးဒီးမီၤစိရိၤသုးဖဲဝ့ၢ်ဖးအါလၢမီၤစိရိၤသုးခိၣ်ကျၢၢ်စိဝ့ဟဲထံၣ်လိာ်သး ဒီးတၢ်ဟဲစံယိန့ၣ်က့ၤ အဝဲသ့ၣ်န့ၣ်မ့ၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ သနာ်က့တၢ်ကစီၣ်တနီၤနီၤန့ၣ် တဲဝဲဒၣ်လၢမီၤဆ့ၣ်သူးန့ၣ် ဘၣ်တၢ်ပာ်ထီၣ်လၢလီၢ်လၤ ဘၣ်ဆၣ်သနာ်က့ ဖဲန့ၣ်အခါန့ၣ် အမ့ၢ်လီၤ အဝဲဘၣ်ဆၣ်သနာ်က့န့ၣ်လၢ အဝဲပမ့ၢ်ကွၢ်အံၤလၢ BGF သုးခိၣ်ထိလါတကပၤအီၤဒ်န့ၣ် အဝဲတတူၢ်လိာ်ဝဲလၢၤဘၣ်မ့ၢ်နီၤ ခီပညီတၢ်ဂ့ၢ်သ့ၣ်တဖၣ်န့ၣ် ခဲလၢာ်တတူၢ်လိာ်ဝဲနီတခါလၢၤဘၣ် အိၣ်ဒၣ်သ့ၣ်လဲၤထံၣ်လိာ်သးဒ်န့ၣ်လီၤ. လဲၤထံၣ်လိာ်သးဝံၤဒီး တၢ်လၢသုးမီၤစိရိၤဃ့ထီၣ်က့ၤဝဲမ့ၢ်ဂ့ၤ သုးမီၤစိရိၤဟ့ၣ်လီၤသ့ၣ်တဖၣ်န့ၣ် အဝဲသ့ၣ်တတူၢ်လိာ်ဝဲနီတမံၤလၢၤဘၣ် ဒီးခီဖျိလၢ တဲဝဲဒၣ်လၢသ့ၣ် မၤသကိးဒီးသုးမီၤစိရိၤယံာ်ထံၣ်အနံၣ် 30 န့ၣ် တၢ်လၢကလဲၤသးအဘၣ်လူၤအဘီၣ်တအိၣ်နီတမံၤဘၣ်နီၤ ကက့ၤအိၣ်ဘှံးအိၣ်သါက့ၤဝဲ ကက့ၤဟူးဂဲၤဝဲလၢကညီဖိအဂီၢ်လီၤ. ဒီးအဝဲသ့ၣ်တၢ်ဟူးအဂီၢ်န့ၣ် အဝဲကဟူးဂဲၤဝဲအ policy အကျဲဒ်သိးလၢပတဲယၤလဲၣ် ဒ်သိး ဖုထံမီၤအဖွဲ့ PC ပိၢ်စၢ်မ့ၢ်နီၤ တခးတထီဒုၣ်ထီဒါကညီကမျၢၢ် ကညီသုးဖိနီတပၤလၢၤဘၣ်. သနာ်က့လၢမီၤစိရိၤတကပၤဒီး အဝဲတဘၣ်ဟဲမၤဘူးအဝဲသ့ၣ်စ့ၢ်ကီးဘၣ် ပဒ်န့ၣ်မ့ၢ်နီၤ မ့ၢ်ဟဲမၤဘူးအဝဲသ့ၣ်ဒီး အဝဲသ့ၣ်န့ၣ်ကခးလီၤတဲဝဲဒ်န့ၣ်လီၤ. ဒီးတၢ်ဂ့ၢ်အီၤဒ်န့ၣ် လၢတၢ်ဃဲၣ်လီၤဖံဘၣ်ခိၣ်တၢ်ပနီၣ်အီၤဒ်န့ၣ် ကလဲၤဝဲသးတပတီၢ်ဘၣ်တပတီၢ် ဘၣ်မနုၤအဃိလဲၣ် အဝဲသ့ၣ်နာ်က့ဒီး ဒံၣ်ဒီးဖိဒီးဟီၣ်ကဝီၤဖးလဲၢ်ညါအဃိန့ၣ် ကရဲၣ်ကကျဲၤဝဲလီၤ. အဃိတၢ်တဲပၠးဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ ဒီးတၢ်ဂ့ၢ်ဝဲသုမ့ၢ်ဘၣ်သးသ့ၣ်ညါ သုမ့ၢ်ဘၣ်သးလီၤတံၢ်အီၤဒ်န့ၣ်လၢ အဝဲ ဗိုလ်ချုပ်ထိလါနီၤ BGF ခိၣ်ကျၢၢ်ထိလါအကလုၢ်အီၤဒ်န့ၣ် အိၣ်ဝဲလၢ KNC Radio Karen အပူၤန့ၣ် သုနုာ်လီၤကနၣ်မဲာ်သ့ တၢ်သံကွၢ်တၢ်စံးဆၢဝဲန့ၣ် အဝဲအိၣ်ခဲလၢာ်ခဲဆ့လီၤ. ဒီးပှၤလၢအဖးပယီၤဘၣ်သ့ၣ်တဖၣ်စ့ၢ်ကီး သုနုာ်လီၤကွၢ်လၢ CNA တၢ်ကစီၣ်မတၤလၢဖဲန့ၣ် အဝဲ BGF သုးခိၣ်မီၤဆ့ၣ်သူန့ၣ်တဲလီၤတၢ်ဖဲန့ၣ်အိၣ်လီၤ. တၢ်ဂ့ၢ်တၢ်ကျိၤအိၣ်ခဲလၢာ်လီၤမ့ၢ်နီၤ ဘၣ်ထွဲဘၣ်ဃးလၢအဝဲသ့ၣ်စံးဆၢဝဲန့ၣ် အဃိန့ၣ် ပဝဲဒၣ်အီၤဒ်န့ၣ် ပမၤတၢ်ကစီၣ်ဖိလီၤ. ပကပဲာ်ထံနီၤဖးန့ၢ်ပှၤအဂီၢ် ဒီးပကဟ့ၣ်တၢ်ကလုၢ်လၢပှၤအဂီၢ်န့ၣ် တၢ်ခွဲးတၢ်ယာ်တအိၣ်ဒီးနီတမံၤဘၣ်. အိၣ်ဒၣ်လၢတၢ်ဂ့ၢ်ဖျါထီၣ်အသိး ဒ်သိးကမျၢၢ်သ့ၣ်တဖၣ်ကနၢ်ပၢၢ်ဝဲကရှဲအဂီၢ်မ့ၢ်နီၤ လၢကလဲၤသးဒ်လဲၣ်အီၤဒ်န့ၣ်အီၤဒ်န့ၣ် အဝဲကနၢ်ပၢၢ်ဝဲကရှဲအဂီၢ် တၢ်တခါအံၤမ့ၢ်ဧါတမ့ၢ်ဧါအီၤဒ် ပတဲပၠးဒီပုၢ်ဒီဝဲၢ်ကမျၢၢ်လီၤမ့ၢ်နီၤ. အဝဲအတၢ်ဂ့ၢ်လီၤခီပညီလၢထုးဖးသးလီၤတံၢ်လံ လၢအဝဲသ့ၣ်တဲဝဲလီၤမ့ၢ်နီၤ. အဝဲန့ၣ် အဝဲထုးဖးတထုးဖးဂၤန့ၣ်ဒုး ဝဲပဆၢတဲာ်သ့ဘၣ် လၢအသ့ၣ်ဖှဲးစံးပာ်ဖျါထီၣ်ဝဲလီၤ ထုးဖးဝဲလီၤတံၢ်လံတဲဝဲဒ်န့ၣ် အဝဲ တမၤဝဲတအီၣ်လၢလဲလၢၤဘၣ် တမၤလၢၤဘၣ် ဒီးတၢ်လီၢ်တနီၤနီၤဒ်န့ၣ် အဝဲသ့ၣ်တဲဝဲလၢထုးလီၤသုးလံ လၢအသ့ၣ်တၢ်ကရၢကရိအသ့ၣ်တဲသကိးတၢ်ဒီးတဲဖျါဝဲဒ်န့ၣ်မ့ၢ်နီၤ. အဃိတၢ်န့ၣ်အီၤဒ်န့ၣ် အဝဲသ့ၣ်တၢ်ဖံးတၢ်မၤဒီး အဝဲသ့ၣ်မၤတၢ်လၢကဟဲသးခါဆူညါဒ်လဲၣ် ကဆဲးလဲၤကဒီးဒ်လဲၣ်အီၤဒ်န့ၣ် ပကအိၣ်ခိးကနၣ်ဒီးနီၤ တၢ်ကစီၣ်မ့ၢ်လီၤတိၢ်လီၤဆီမ့ၢ်အိၣ်ဖျါထီၣ်အီၤဒ်န့ၣ် ပကဆဲးပာ်ဖျါထီၣ်န့ၢ်ကဒီးဒီပုၢ်ဒီဝဲၢ်လံန့ၣ်လီၤ. အဃိန့ၣ်အီၤဒ်ဒီး ပမၤတၢ်ကစီၣ်ဒီး ပဘၣ်လူၤကဒီးနၢ်တၢ်ကစီၣ်အဖီခိၣ်လီၤမ့ၢ်နီၤ. တၢ်ကစီၣ်အီၤဒ်ဒီး အဝဲဂ့ၢ်ကျိၤဟဲဒ်လဲၣ် ပဘၣ်ဃိထံဝဲမ့ၢ်နီၤ. မ့ၢ်လၢပကဟ့ၣ်လီၤတၢ်ကလုၢ် ပဟ့ၣ်အနၢ် ပကတၢ်ခွဲးတၢ်ယာ်တအိၣ်နီတမံၤ အအိၣ်ဒၣ်လၢ ပကဲကညီဖိဒီး ကညီဖိတၢ်ဂ့ၢ်ကီလၢကညီဖိအကျါဒီး တၢ်အိၣ်သးဒ်လဲၣ် ပဘၣ်တဲစၢၤနၢ်ပၢၢ်လိာ်သးလီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် လၢတၢ်ထံၣ်တဂၤအဖီခိၣ်ဒီး ပမ့ၢ်ကွၢ်လၢဆံၣ်သူးတပၤဒ်န့ၣ် အဝဲအိၣ်ဝဲဒၣ်လၢဝၤရၣ်ပူၤ ခီပညီန့ၣ် အိၣ်ဝဲဒၣ်လၢ အဝဲဒၣ်ဟီၣ်ခိၣ်ဒီဖျၢၣ် ကိးမ့ၣ်ကိးဘျီၣ်အပူၤ ပတဲဒီးအိၣ်ဝဲဒၣ်လၢတၢ်ကမၣ်တခါအဖီခိၣ် ဘၣ်တၢ်ပာ်ထီၣ်မ့ၢ်နီၤ. ခီပညီန့ၣ် လၢအဝဲ ပမ့ၢ်က့ၤကွၢ်ဒီးခံမံၤတမံၤ လၢအသ့ၣ်တၢ်ရဲၣ်တၢ်ကျဲၤဝဲဒၣ် ဂ့ၤဒုဂ့ၤဖးဒိၣ်ညါယံမ့ၢ်နီၤ, ကညီဖိကဒဲဒဲနံၣ်ပှဲၤတၢ်အ့ၣ်လိာ်ဆိးက့န့ၣ် တၢ်ဃူတၢ်ဖိးမ့ၢ်အိၣ်ထီၣ်န့ၣ်ဂ့ၤလီၤမ့ၢ်နီၤ. အဃိန့ၣ် တၢ်လၢပစံးလီၤသးလၢပမၤတၢ်လၢပပှၤကလုာ်မ့ၢ်နီၤ, တၢ်လၢအဲၣ်ဒိးဟ့ၣ်ကူၣ်န့ၣ် တမ့ၢ်လၢပဘၣ်ကွၢ်တၢ်လၢ တၢ်ကရၢကရိတဖုအတၢ်ဘၣ်ဘျုးဖီခိၣ်ဒီးဖီၣ်ထီၣ်စုကဝဲၤဒီး အဝဲယၢၤထီၣ်မံၤဘၣ်, ကဘၣ်မ့ၢ်ကွၢ်တၢ်လၢပှၤကညီဒီတကလုာ်အဂီၢ်မ့ၢ်နီၤ. အဃိန့ၣ် တၢ်နံၣ် 30 ဘျဲၣ် တၢ်ထုးဖးသး တၢ်ကဲထီၣ်သး တၢ်က့ၤမၤသံလိာ်သးအံၤန့ၣ် ပမ့ၢ်တဲလိာ်သးလၢပမၤတၢ်လၢပပှၤကလုာ် ပမ့ၢ်ခးသံမၤသံလိာ်သးဒ်ယံာ်ထီၣ်ယံာ်ထီၣ်န့ၣ် အဝဲန့ၣ်တမ့ၢ်ဘၣ်, မ့ၢ်ဒၣ်လၢတၢ်ဂဲၤဆၢထၢၣ်ဝဲဒၣ်လၢ ကါအံၤတဖှဲးတဖှဲးလီၤမ့ၢ်နီၤ, ကီၢ် mafia အထံဒ်သိးလီၤမ့ၢ်နီၤ, တဒူၣ်ဒီးတဒူၣ်န့ၣ်န့ၣ် တၢ်ခဲလၢာ်န့ၣ် ကဘၣ်စၢဖှိၣ်အသးဒ်န့ၣ် ခါလၢကဟဲတုၤန့ၣ် ကြၢးလၢကဂ့ၤထီၣ်လီၤမ့ၢ်နီၤ. အဃိန့ၣ် ခဲဒီးပမ့ၢ်က့ၤကွၢ်အီၤဒုဒီး ဂ့ၤဒိၣ်မးမ့ၢ်နီၤ, ဂ့ၤလီၤ. ကညီဖိကဒဲဒဲအတၢ်ဟဲက့ၤပာ်ဖှိၣ်ထီၣ်က့ၤသးန့ၣ် မ့ၢ်တၢ်လၢ ဒုးကမၣ်ဝဲဒၣ် တၢ်နီတမံၤဘၣ် မ့ၢ်တၢ်လၢအဂ့ၤလီၤ. ကညီဖိတၢ်က့ၤပာ်ဖှိၣ်ထီၣ်သးလံ မ့ၢ်တသးလီဒီး ကညီဖိတၢ်ပာ်ဖှိၣ်သးဘၣ်ဒီး ဝဲန့ၣ်ဘၣ်သ့ၣ်ပှၤလၢအဲၣ်တၢ်လီၤမုၢ်လီၤဖးလီၤမ့ၢ်နီၤ. သနာ်က့ ဒ်တၢ်သိၣ်တၢ်သီအိၣ်အသိးဒီးပှၤလၢ ပကတဲယၤလဲၣ် အိၣ်ဒီးတၢ်ကမူးတၢ်ကမၣ်သ့ၣ်တဖၣ်ဒီး လၢတၢ်ဂ့ၢ်တခါအဖီခိၣ်ဒီး အဝဲသ့ၣ်ကဘၣ်ဘှါရှဲသကိးစၢၤလိာ်သး ဒီးကဘၣ်တၢၣ်ပီၣ်သကိးဝဲလိာ်သးမ့ၢ်နီၤ, ကဘၣ်ဆၢတဲာ်သကိးဝဲန့ၣ် အိၣ်ဝဲလၢအဝဲသ့ၣ်တၢ်ကရၢကရိတဖုဒီးတဖု အသ့ၣ်တၢ်နဲၣ်လီၤသိၣ်လီၤ အဝဲတၢ်သိၣ်တၢ်သီဖီလာ်လီၤမ့ၢ်နီၤ. အဝဲန့ၣ်ဒီး တဲပၠးဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. အဃိ ဒ်လဲၣ်ဒ်လဲၣ်ဒီး ဒီပုၢ်ဒီဝဲၢ်ခိးကနၣ်ကွၢ်ဒီး အသ့ၣ်တၢ်ဂ့ၢ်အီၤကဆဲးလဲၤဒံးအသးဒ်လဲၣ် ကမၤအသးဒ်လဲၣ်. မ့မ့ၢ်လၢတဲပိာ် အဝဲသ့ၣ်ခံတတဲပိာ်တကဲလၢၤဘၣ်နီၤ. ဘၣ်မနုၤအဃိလဲၣ် ဒီပုၢ်ဒီဝဲၢ်မ့ၢ်အဲၣ်ဒိးကနၣ်ဒ်ဒီးတဲတ့ၢ်အသိးလီၤမ့ၢ်နီၤ. သုနုာ်လီၤကနၣ်အံၤလၢ Radio Karen န့ၣ် လီၤတံၢ်လီၤ ဖဲန့ၣ် ပှၤသံကွၢ်စံးဆၢ သံကွၢ်စံးဆၢန့ၣ် တၢ်ဆၢကတီၢ်ဖးယံၤဖိညါမ့ၢ်နီၤ. အဝဲစံးဆၢဝဲတခါဒီးတခါလၢအလီၢ်ဘၣ်လီၤ. တၢ်ဂုၤတၢ်ဂၤတၢ်လီၤတိၢ်လီၤဆီတအိၣ်နီတမံၤဘၣ်. အိၣ်န့ၣ်ဒၣ်တၢ်ကစီၣ်တဟါညါအံၤဒီးအိၣ်ဒၣ်ဒ်လီၤ. လၢထံလီၢ်ကီၢ်ပူၤခံကီၢ်ဂၤဒီးတၢ်ကစီၣ်ဒ် ပကညီတၢ်ကစီၣ်အသိးလီၤ ခးအသးလၤအသးစၢၤလိာ်သးဒီဒူၣ်လီၤခဲအံၤ နခးယၤခးလီၤ. တၢ်လၢဟီၣ်ခိၣ်ချၢခဲလၢာ်န့ၣ် ပမ့ၢ်တဲတၢ်ကလိၤန့ၣ် က့လီၤမ့ၢ်နီၤ က့တၢ်ဂ့ၢ်လီၤ. တၢ်သူၣ်လီၤသးကွံ အဃိန့ၣ် ဟီၣ်ခိၣ်တဘ့ၣ်အမုာ်ခုၣ်အီၤတသ့နီတဘျီလၢၤဘၣ်မ့ၢ်နီၤ. လၢပှၤလၢမုာ်ခုၣ်ဘၣ်မုာ်ခုၣ် လၢတမုာ်ခုၣ်ဘၣ်ဘၣ်န့ၣ် ပှၤတဃဲၤလီၤဒ်န့ၣ်မ့ၢ်နီၤ. ဒ်ထံဂုၤကီၢ်ဂၤတၢ်တူၢ်ဘၣ်အိၣ်အသိးန့ၣ် ပကညီဖိန့ၣ် တၢ်တူၢ်ဘၣ်ပှၤဘၣ်တူၢ်ဘၣ်တၢ်ဒ်သိးအိၣ်ဒီဒူၣ်လီၤမ့ၢ်နီၤ. တၢ်ခဲလၢာ်န့ၣ် အလဲၤသးလၢပတီၢ်ဒီးပတီၢ်ဒၣ်ဝဲလီၤ ဒီပုၢ်ဒီဝဲၢ်. တဟါညါဒီးမ့ၢ်ဒၣ်ထဲလီၤ တၢ်ဂ့ၢ်တၢ်ကျိၤတၢ်ကစီၣ်လီၤဆီတအိၣ်လၢလီၤတိၢ်လီၤဆီနီတမံၤဘၣ်. အဃိန့ၣ် တၢ်ဂ့ၢ်တၢ်ကျိၤ မ့ၢ်လီၤတိၢ်လီၤဆီလၢအဂုၤအဂၤ ဘၣ်ဃးတၢ်ဂ့ၢ်တၢ်ကျိၤအဂၤတဖၣ်မ့ၢ်အိၣ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ် လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်တၢ်ဆၢကသုန့ၣ်လီၤ. တၢ်ဘျုး.